န့ၣ်လီၤ. ပစံးဘျုးကစၢ်ယွၤဒိၣ်မးလၢတနံၤညါအံၤစ့ၢ်ကီး ကစၢ်ယွၤဟ့ၣ်ခွဲးဟ့ၣ်ယာ်ပာ်မူဒံးပှၤ, ဒီးဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်အဃိဒီး ပစံးဘျုးကစၢ်ယွၤ ဒီးပစံးဘျုးလိာ်သကိးပသးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးဒ်မဟါတနွံပလဲၤတ့ၢ်တၢ်ဂ့ၢ် တၢ်ဂ့ၢ်လၢပမၤလိအီၤသ့ၣ်တဖၣ်အံၤန့ၣ် မ့ၢ်တၢ်တခါလၢ မ့ၢ်တမၤဟးဂီၤဟံၣ်ဖိဃီဖိဒၣ်ကယဲၢ်န့ၣ် တမ့ၢ်တၢ်လၢအမၤမုာ် ဟံၣ်ဖိဃီဖိဒ်ခရံာ်ဖိဟံၣ်မုၣ်ဃီပၢၤဘၣ်န့ၣ် အဝဲအံၤန့ၣ် မ့ၢ်တၢ်တခါလၢပမၤလိတ့ၢ်အီၤ, ဒီးတဘျီဘျီဒုဒီးပနၢ်ဟူဘၣ်လၢတၢ်ဂ့ၢ်သ့ၣ်တဖၣ်အံၤဒၣ်လဲာ်န့ၣ် တၢ်လီၤမုၢ်လီၤဖးအိၣ်ထီၣ်ဝဲဒၣ်လဲာ်န့ၣ် အဝဲအံၤစ့ၢ်ကီးန့ၣ် ပထံၣ်ဘၣ် တဘျီတခီၣ်ဘၣ်နီၤ. နာ်သက့န့ၣ်ဒီး တနံၤညါအံၤတၢ်ဂ့ၢ်လၢပကမၤလိအီၤန့ၣ် မ့ၢ်တၢ်တခါလၢ အါဒၣ်တက့ၢ်လၢအခဲအံၤ ပစိၤပဆၢကတီၢ်ခဲအံၤန့ၣ် မ့ၢ်တၢ်လၢအဒိၣ်ဘၢထီၣ်ဝဲဒၣ်အါမး လၢဟံၣ်ပူၤဃီပူၤ လၢမုၣ်မ့ၢ်ဂ့ၤ လၢခွါမ့ၢ်ဂ့ၤ လၢသးစၢ်သ့ၣ်တဖၣ်မ့ၢ်ဂ့ၤအပူၤ အဃိန့ၣ်ဒီး မ့ၢ်စ့ၢ်ကီးတၢ်တခါလၢ ပဒုးသ့ၣ်နီၣ်လိာ်သကိးပသး ခီဖျိလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. ဒ်မဟါတနွံယတဲတ့ၢ်အသိးလီၤ. တနွံညါအံၤန့ၣ် ပကမၤလိဝဲဒၣ် တၢ်ဂ့ၢ်လၢအမ့ၢ်ဘၣ်ဃးလၢ တၢ်တာ်ကျိၣ်တၢ်စ့ပီၣ်နီၤ. တၢ်ဝဲအံၤန့ၣ်မ့ၢ်စ့ၢ်ကီးတၢ်ဂ့ၢ်တခါ လၢပဘၣ်ပာ်သူၣ်ပာ်သးဒိၣ်မးလၢပတၢ်လဲၤခီဖျိအပူၤန့ၣ်လီၤ. ဘၣ်ဆၣ် အခိၣ်တီန့ၣ် ပပာ်လီၤလၢတၢ်တာ်ကျိၣ်တၢ်စ့နာ်သက့န့ၣ်ဒီး လံာ်စီဆှံလၢယဃုထၢအီၤဒုန့ၣ် အါဒၣ်တက့ၢ်န့ၣ် ဘၣ်ထွဲဒီးလံာ်စီဆှံလၢ ပပာ်ဒိၣ်ကျိၣ်စ့အါန့ၢ်ဒံး ပပာ်ဒိၣ်ကစၢ်ယွၤ, အဝဲန့ၣ်ကမ့ၢ်တၢ်တခါလၢအမၤလီၤတံၢ်က့ၤပှၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်လၢလံာ် 1 တံၤမသ့း အဆၢဒိၣ် 6 အဆၢဖိ 10 ဖဲန့ၣ် အဝဲအံၤမ့ၢ်လံာ်စီဆှံတဆၢလၢ ထီဘိတလီၢ်လီၢ် ပမၤလိဘၣ်အီၤ လၢအပာ်ဖျါဝဲဒၣ် တၢ်အဲၣ်စ့န့ၣ် မ့ၢ်တၢ်အၢတၢ်သီခဲလၢာ်အဂ့ၢ်လီၤ. အဝဲန့ၣ်ပှၤတနီၤနီၤဆၢန့ၢ်ဘၣ်သတးဒီး ဃၣ်ကွံာ်အသးလၢတၢ်နာ်, ဒီးဆဲးဖျိအသးလၢတၢ်ကိၢ်တၢ်ဂီၤအါမံၤလီၤ. အဃိသတးန့ၣ်ဒီး ပမ့ၢ်ကွၢ်လံာ်စီဆှံတတီၤအံၤန့ၣ် မ့ၢ်လံာ်စီဆှံတတီၤလၢ အဒုးသ့ၣ်နီၣ်က့ၤပှၤ ဒီးအဟ့ၣ်ဂံၢ်ဟ့ၣ်ဘါပှၤ ဘၣ်ဃးလၢပတၢ်အိၣ်မူတၢ်လဲၤခီဖျိန့ၣ် ပတပူၤဒီးကျိၣ်စ့ဘၣ်. ကျိၣ်စ့မ့ၢ်တအိၣ်စ့ၢ်ကီးန့ၣ် ပမၤတၢ်တသ့စ့ၢ်ကီးဘၣ်. လၢပတၢ်ဖံးတၢ်မၤအပူၤမ့ၢ်ဂ့ၤ, လၢတၢ်ဒိၣ်ထီၣ်ထီထီၣ်အဂီၢ်မ့ၢ်ဂ့ၤ, နာ်သက့န့ၣ်ဒီး လံာ်စီဆှံအတၢ်မ့ၢ်တၢ်ပာ်ဖျါဝဲဒၣ်လၢတၢ်လဲၤတလၢကွံာ်အခၢးဒ်န့ၣ် အဝဲတမ့ၢ်တၢ်လၢအဂ့ၤဘၣ်. ဒီးပမ့ၢ်တဲလၢတၢ်ကတိၤလၢတၢ်တလၢကွံာ်အခၢးအံၤအခီပညီစ့ၢ်ကီးန့ၣ် ပနၢ်ပၢၢ်အီၤကိးဒံနီၢ်ဂၤဒဲးလီၤ. ပိာ်တၢ်ထဲးပေါ့နော်, လိုတာထက် ပိုတာထက် တၢ်ကတိၤဒ်န့ၣ်မ့ၢ်အဖီခိၣ်န့ၣ် အဝဲပနၢ်ပၢၢ်အီၤလီၤ. တၢ်ဝဲအံၤအလီၢ်ခံန့ၣ် အတဆှၢပှၤလၢ တၢ်သးမံနီတခါဘၣ်. အဝဲန့ၣ်မ့ၢ်တၢ်တခါလၢအဒုးသ့ၣ်နီၣ်က့ၤပှၤ လီၤလီၤဆီဆီစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢတၢ်လၢ ဘၣ်ဃးလၢကျိၣ်စ့ပေါ့နော်, ကျိၣ်စ့လၢ ပစိၤပဆၢကတီၢ်ခဲအံၤ တၢ်တာ်ကျိၣ်တၢ်စ့အါထီၣ်ဝဲဒၣ်ပီၢ်ပီၢ်, အါထီၣ်ဝဲဒၣ်ဒိၣ်မး, ဒီးတၢ်လၢတၢ်တာ်ကျိၣ်တၢ်စ့တခါပေါ့နော်, ယၤတဂၤ ယတၢ်နၢ်ပၢၢ်အဖီခိၣ်ဒီးယတၢ်ထံၣ်အဖီခိၣ်န့ၣ် အဝဲအဒိန့ၣ်နလဲၤ အခဲအံၤပှၤအဘူးကတၢၢ်ပေါ့နော်, ပှၤကွၢ်ဝဲဒၣ် ဘောလုံးပွဲ သ့ၣ်တဖၣ်, ပှၤကွၢ်ဝဲဒၣ် လက်ဝှေ့ပွဲ သ့ၣ်တဖၣ်, အဝဲအံၤန့ၣ် ပှၤမၤဒ်သိးလၢ ပကတဲလဲၣ် ထံဂ့ၢ်ကီၢ်ဂ့ၢ်အဖီခိၣ်, တၢ်ပြၢတခါအဖီခိၣ်, တၢ်အိၣ်သးတခါအဖီခိၣ်လီၤ. ဘၣ်ဆၣ်ပဝဲလၢအမ့ၢ်ပှၤကူပှၤကညီန့ၣ် ပဒုးအိၣ်ထီၣ်က့ၤအီၤဒ်အမ့ၢ် တၢ်တာ်ကျိၣ်တၢ်စ့တခါပေါ့နော်, ဒ်သိး လောင်းကစား တခါပေါ့, နၤနပြၢလီၤနသးလၢ မတၤန့ၣ်ကနၢၤ, မတၤန့ၣ်ကရှုံးအဖီခိၣ်န့ၣ် ပှၤတနီၤနီၤန့ၣ် အတၢ်ပြၢန့ၣ် တမ့ၢ်ထဲလၢကျိၣ်စ့လၢၤဘၣ်, တုၤလၢဟံၣ်ဃီလၢအိၣ်ဝဲမ့ၢ်ဂ့ၤ, တၢ်စုလီၢ်ခီၣ်ခိၣ်လၢအမ့ၢ် မိၢ်ပၢ်အတၢ်ဟ့ၣ်သါသ့ၣ်တဖၣ်ဒၣ်လဲာ်န့ၣ် အဝဲအံၤန့ၣ် ပကတဲလဲၣ် လၢာ်ကွံာ်ဝဲဒၣ်, ဟးဂီၤကွံာ်ဝဲဒၣ်. ဒီးပမ့ၢ်ကွၢ်လၢတၢ်ဝဲန့ၣ်အဖီခိၣ် ခီဖျိလၢပမၤတၢ်အံၤအဃိန့ၣ် ကဲ ပနၢၤလံ, ပနၢၤလံအဃိန့ၣ်ဒီး ပဒိးန့ၢ်ဘၣ်ပှၤအဟံၣ်အဃီလံ, ပဒိးန့ၢ်ဘၣ်ဝဲဒၣ်ကျိၣ်စ့ခဲလၢာ်လံ, ပမ့ၢ်တဲစိၤပနၢၤအဃိန့ၣ် ပမၤန့ၢ်ဘၣ်တၢ်လၢာ်လံ. နာ်သက့န့ၣ်ဒီး တၢ်လၢနဒိးန့ၢ်ဘၣ်ဝဲန့ၣ်န့ၣ် အဝဲအံၤပကထံၣ်လၢတမ့ၢ်လၢကျဲလၢအဘၣ်ကစၢ်ယွၤအသးအဃိန့ၣ်ဒီး ပတၢ်နၢ်ပၢၢ်ဆှၢက့ၤပှၤတခါန့ၣ် တၢ်လၢပမၤန့ၢ်ဘၣ်အံၤန့ၣ် တမ့ၢ်တၢ်လၢအအိၣ်ဂၢၢ်ကျၢၤဘၣ်. တဘျီဖိဒီးဟါမၢ်ကွံာ်ဝဲဒၣ်သ့လၢ တဖျးမဲာ်အတီၢ်ပူၤဘၣ်နီၤ, အဝဲန့ၣ်လၢပနၢၤအဖီခိၣ်, ပမ့ၢ်ရှုနာ်က့န့ၣ်ဒ်န့ၣ်လီၤ. ပရှုအဃိန့ၣ် တၢ်ကိၢ်တၢ်ဂီၤအါဒိၣ်မး, တၢ်ကွၢ်ဆၢၣ်မဲာ်အါဒိၣ်မး လၢကျိၣ်စ့ဝဲအံၤအဖီခိၣ်, တဘျီဘျီန့ၣ် ပထံၣ်ဘၣ်လၢတၢ်ဝဲအံၤအဖီခိၣ်န့ၣ် ဒံၣ်ခိၣ်ကမၣ်ဂီၤသ့ၣ်တဖၣ်အိၣ်ထီၣ်ဝဲဒၣ်အါမး, ဒီးကဲထီၣ်စ့ၢ်ကီး တၢ်ကိၢ်တၢ်ဂီၤလၢဟံၣ်ဖိဃီဖိအပူၤ, ဟံၣ်ဖိဃီဖိဒူၣ်ဖိထၢဖိအကျါ, အဃိသတးန့ၣ်ဒီး ပမ့ၢ်ကွၢ်တၢ်ဂ့ၢ်ဖိဝဲအံၤဘၣ်နီၤ, တၢ်အဲၣ်ကျိၣ်စ့ဝဲအံၤအဖီခိၣ်, တၢ်တာ်ကျိၣ်တၢ်စ့ဝဲအံၤအဖီခိၣ်, နနၢၤဂ့ၤနရှုဂ့ၤန့ၣ် တၢ်သးမံတအိၣ်ဘၣ်. တၢ်သးမံလၢပှၤကညီတဂၤဒိးန့ၢ်ဘၣ်ဝဲလၢတၢ်သူၣ်မံသးမုာ်, အဝဲ ပမ့ၢ်တဲလၢပယီၤကျိာ်အတၢ်ကတိၤလၢ ရောက်ရင်းတင့်တယ် န့ၣ် အဝဲနတဒိးန့ၢ်ဘၣ်ဘၣ်. မ့ၢ်ဒၣ်တၢ်တဖျးမဲာ်လၢအမၤသးခုနၤ, ဒီးမ့ၢ်ဒၣ်တၢ်တဖျးမဲာ်လၢအဟးမၢ်ကွံာ် အဟးဂီၤကွံာ်ဝဲဒၣ် လၢတစိၢ်တလီၢ်ဖိအတီၢ်ပူၤန့ၣ် မ့ၢ်စ့ၢ်ကီးတၢ်တခါလၢပဘၣ်ပာ်သူၣ်ပာ်သးဝဲဒၣ်ဖျိဖျိဖျါဖျါစ့ၢ်ကီးန့ၣ်လီၤ. အဃိသတးပမ့ၢ်ကွၢ်ဒ်သိးလၢဖဲမုၢ်ကၢၢ် ယဖးဝဲဒၣ်လံာ် 1 တံၤမသ့း အဆၢဒိၣ် 6 အဆၢဖိ 10 လီၤ. ဘၣ်ဆၣ်ပမ့ၢ်ကွၢ်လၢ အဆၢဖိ 6, 7, 8, 9 ဖဲန့ၣ်န့ၣ် အဝဲအခီပညီ အါထီၣ်ဝဲဒၣ် လၢအဆၢဖိ 6 န့ၣ် ဘၣ်ဆၣ်ဒီးတၢ်ယူးယီၣ်ယွၤ အိၣ်ဒီးသူၣ်မံသးမံန့ၣ် မ့ၢ်တၢ်မၤအါထီၣ်တၢ်ဒိၣ်မးလီၤ. အဂ့ၢ်ဒ်အံၤ, ပတဟဲစိာ်တၢ်ဆူဟီၣ်ခိၣ်နီတမံၤဘၣ်, ဒီးတၢ်အိၣ်ဖျါဝဲလၢပက့ၤစိာ်တၢ်တသ့စ့ၢ်ကီးဘၣ်နီတမံၤဘၣ်. ဒီးပကအီၣ်ပတၢ်အီၣ်တၢ်အီ, ဒီးပကူပသိးမ့ၢ်အိၣ်ဒီး ပကသူၣ်မံသးမံလၢတၢ်တဖၣ်န့ၣ်လီၤ. မ့မ့ၢ်ပှၤလၢအသးကကဲပှၤအထူးအတီၤတဖၣ်န့ၣ် လီၤဘၣ်လၢတၢ်လ့ပစီ, ဒီးတၢ်ပျံၤအသကွီၤ, ဒီးသးကွံတၢ်အါမံၤလၢအတဂ့ၤဘၣ်ဒီး မၤအၢတၢ်လီၤ. အဝဲန့ၣ်မၤလီၤဘျၢပှၤကညီလၢတၢ်ဟးဂူာ်ဟးဂီၤ, ဒီးတၢ်ဟးမုၢ်ဟါမၢ်အပူၤလီၤ. ဆိုတော့ တချုးလၢ လံာ်စီဆှံအဆၢဖိ 10 ဝဲအံၤ ပဟံးန့ၢ်က့ၤသးတၢ်ဂံၢ်တၢ်ဘါန့ၣ် လၢတၢ်ဖီခိၣ်န့ၣ် အဝဲကတိၤတၢ်ဒီးပှၤလၢလၢပှဲၤပှဲၤလံ. အဃိသတးန့ၣ်ဒီး ပထံၣ်ဘၣ်လၢ မဟာ Alexander ဖဲလၢအဝဲစူးကွံာ်အသးအဆၢကတီၢ်န့ၣ် တချုးလၢအဝဲစူးကွံာ်အသးန့ၣ်နီၤ ပှၤတနီၤနီၤဒုဒီးအိၣ်ဝဲဒၣ်ဘၣ်. တချုးလၢ ယမ့ၢ်သံန့ၣ် မၤန့ၢ်ယၤတၢ်ဒ်သိးဒ်သိးအံၤနၢၤ အဒိဘၣ်နီၤ. ဒ်န့ၣ်စ့ၢ်မ့ၢ် ဒ်သိး ဖုမူလၢာ်စိၤ သးမ့ၢ်သံန့ၣ် သးစုန့ၣ် မၤန့ၢ်သးဒ်အံၤဘၣ်. ဒ်သိးလၢပလဲၤလၢပသံၣ်အခါ ယသ့ၣ်နီၣ်က့ၤ ယတဲဒ်ဒီးယသ့ၣ်နီၣ်က့ၤ ပဖံတဘိ အဝဲတဲဒၣ် သးမ့ၢ်သံန့ၣ် ကဘၣ်မ့ၢ်လီၤသရၣ်ဒိၣ်အဲၣ်လီၤလၢ ခူၣ်လီၤသးလီၤ. ဒ်န့ၣ်စ့ၢ်မ့ၢ်ဘၣ်နီၤ. ဆိုတော့ သံတသံန့ၣ် အဝဲတအိၣ်လၢနစုပူၤယစုပူၤ နာ်က့ဒီးပအဲၣ်ဒိးတဲလၢ ပတၢ်မိၣ်န့ၢ်သးလီၤဘၣ်နီၤ. ဖဲအံၤန့ၣ် မဟာ Alexander န့ၣ် အဝဲတချုးလၢအသံန့ၣ် အဝဲတဲတ့ၢ်ဝဲဒၣ် သးမ့ၢ်သံန့ၣ်ဘၣ်နီၤ သုမ့ၢ်ပာ်လီၤသးန့ၣ် တဘၣ်ကးဘၢသးစုခံခီတဂ့ၤဘၣ်နီၤ, ပာ်ဖျါန့ၢ်သးစုခံခီဘၣ်. ဘၣ်ဆၣ်ဒ်သိးပမ့ၢ်ထံၣ်ပှၤမ့ၢ်သံအါတၢ်တက့ၢ်စိၤ ပှၤအိးဘၢအီၤဒီတဂၤဘၣ်, ပှၤအိးဘၢ ပှၤပာ်ဘၢအမဲာ်ဘၣ်, ပှၤတနီၤနီၤဒုး ပှၤတပာ်ဘၢအမဲာ်ဘၣ်, ပှၤအိးဘၢအီၤတုၤလၢအစုဖဲအံၤဘၣ်နီၤ, လၢအသးနါပှၢ်ဖဲအံၤ. နာ်က့နီၤ အဝဲအံၤန့ၣ်တဲတ့ၢ်ဝဲဒၣ်လၢ တဘၣ်အိးဘၢယစုတဂ့ၤ. အဝဲန့ၣ်ယအဲၣ်ဒိးပာ်ဖျါထီၣ်တၢ်မနုၤန့ၣ် တၢ်လၢပဝဲပှၤကညီန့ၣ် ပဟဲနာ်က့န့ၣ် ပဟဲလီၤလၢစုယၤခီလီၤ. ပတဟဲစိာ်တၢ်နီတမံၤဘၣ်. ဘၣ်ဆၣ်လၢပအိၣ်မူသးဝးဒုန့ၣ် ဒ်ပှၤဟီၣ်ခိၣ်ဖိအတၢ်မ့ၢ်တၢ်အသိး ပဃုကျိၣ်ဃုစ့, ဖဲန့ၣ်အဖီခိၣ်န့ၣ် တၢ်ဆိၣ်ဂ့ၤအဖီခိၣ်န့ၣ် ပကျိၣ်ပစ့ကအိၣ် ပထူပလွဲကအိၣ်, ပတၢ်လၢပလိၣ်ဘၣ်လၢဟီၣ်ခိၣ်အံၤန့ၣ် ဘၣ်သ့ၣ်သ့ၣ်ကလၢပှဲၤဝဲဒၣ်. နာ်သက့နီၤ မုၢ်တနံၤလၢပက့ၤန့ၣ် တၢ်မနုၤမးပိာ်ပခံတန့ၢ်ဘၣ်န့ၣ် သးအဲၣ်ဒိးလၢပှၤလၢဟဲကွၢ်သး, ပှၤလၢအဲၣ်ဒိး, ပှၤလၢဟဲပာ်လီၤသးကိးဂၤဒဲးန့ၣ် ကသ့ၣ်ညါဝဲတၢ်မ့ၢ်တၢ်တီတခါအံၤဘၣ်နီၤ. ဖဲန့ၣ် အဝဲအတၢ်ဂ့ၢ်ဖိဝဲန့ၣ်ဒီး အတၢ်ဂ့ၢ်တၢ်ကျိၤလၢအဝဲပာ်တ့ၢ်ဝဲဘၣ်နီၤ. ဆိုတော့ တၢ်တခါအံၤစ့ၢ်ကီးမ့ၢ်တၢ်တခါလၢ အဒုးသ့ၣ်နီၣ်က့ၤပှၤ, ပဝဲနာ်က့န့ၣ် ပတသ့ၣ်ညါတမ့ၢ်ဘၣ်. ပသ့ၣ်ညါတုၤမ့ၢ်ပသံန့ၣ် ပှၤတဟ့ၣ်လီၤဝဲတၢ်နီတမံၤဘၣ်. ပှၤဒုးကၤလီၤပှၤထဲလီၤအီကူအီကၤန့ၣ်အါလံ. ဆိုတော့ ပသ့ၣ်ညါတၢ်ဝဲန့ၣ်အဖီခိၣ်ဒၣ်ကယဲၢ်န့ၣ် တၢ်သူၣ်လီသးကွံ, ဒီးတၢ်သူၣ်လီသးကွံကျိၣ်စ့ဝဲန့ၣ်အဖီခိၣ် မ့ၢ်လဲၤတလၢကွံာ်အခၢး, ဒီးပမ့ၢ်သူၣ်လီၤက့ၤပသးလၢ ကျဲအဟးဂီၤအပူၤန့ၣ် အဝဲန့ၣ်မ့ၢ်တၢ်ဒဲးဘးလီၤ. ဒီးလံာ်စီဆှံဒုးတတဲလၢတၢ်လၢတၢ်တၤကျိၣ်တၤစ့န့ၣ် မ့ၢ်တၢ်ဒဲးဘးန့ၣ် အတတဲဝဲဒၣ်ယဲလီၤတံၢ်လီၤဆဲးနာ်သက့န့ၣ်ဒီး ဖဲအံၤန့ၣ် လံာ်စီဆှံအတၢ်မ့ၢ်တၢ်ပာ်ဖျါဝဲဒၣ်လီၤတံၢ်လီၤဆဲး နအဲၣ်ဒိးကဲထီၣ် နတၢ်မ့ၢ်တၢ်မ့ၢ်အိၣ်လၢ ယအဲၣ်ဒိးမုၢ်တနံၤန့ၣ် ယဆၢကဲထီၣ်ဘၣ် ပှၤကတဲလဲၣ် ပှၤသထ့တဂၤဘၣ်, ပှၤလၢအကျိၣ်အိၣ်စ့အိၣ်တဂၤ အဝဲန့ၣ်တမ့ၢ်တၢ်အကမၣ်ဘၣ်. အဝဲန့ၣ်တကမၣ်ဘၣ်. နာ်သက့န့ၣ်ဒီး လၢတၢ်ဝဲန့ၣ်အဖီခိၣ် လၢတၢ်ဝဲန့ၣ် နသူၣ်လီၤနသးဝဲလၢတၢ်ဝဲန့ၣ်အပူၤန့ၣ် နဂုာ်ကျဲးစၢးမ့ၢ်ဝဲ. နာ်သက့ဒီး မ့ၢ်လၢနလဲၤတလၢကွံာ်လၢ လီဘၣ်ဒိၣ် ယမဲာ်ဒိၣ် တၢ်ဝဲန့ၣ်အဖီခိၣ်မ့ၢ်ဟဲအါထီၣ်လံဒုန့ၣ် အဝဲမ့ၢ်တၢ်တခါလၢ နဘၣ်ပလီၢ်က့ၤနသး ယဘၣ်ပလီၢ်က့ၤယသး လၢတၢ်ဝဲန့ၣ်အဖီခိၣ်န့ၣ် ပလဲၤတၢ်တသ့လၢၤဘၣ်. ဒီးလံာ်စီဆှံအတၢ်မ့ၢ်တၢ်တီလၢအပာ်ဖျါထီၣ်ဝဲဒၣ် ပကသ့အိၣ်မူလၢတၢ်မံသူၣ်မံသးအပူၤန့ၣ် အဝဲပတဒိးန့ၢ်ဘၣ်လၢၤဘၣ်. အဃိသတးန့ၣ်ဒီး ဖဲန့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ ပှၤကညီတဂၤလၢ မ့ၢ်အိၣ်ဒီးတၢ်သူၣ်မံသးမံလၢကစၢ်ယွၤအပူၤန့ၣ် တၢ်လၢအအိၣ်ဒီးအီၤန့ၣ် အဝဲကသးမံဝဲလီၤ. တၢ်ဖိဝဲအံၤအိၣ်ဒီးယၤလီၤ, ယဟံၣ်ဖိဃီဖိ ယတၢ်မ့ၢ်တၢ်အိၣ်ဒ်အံၤလီၤ. မ့ၢ်သးမံ, မ့ၢ်သူၣ်မံသးမံန့ၣ် အဝဲတၢ်သးမံလၢကစၢ်ယွၤအပူၤဝဲန့ၣ်န့ၣ် အဝဲတၢ်သးမံအတံၢ်နီၢ်. အဃိသတးန့ၣ်ဒီးတဘျီဘျီန့ၣ် မ့ၢ်တၢ်တခါလၢ ပဘၣ်ဒုးသ့ၣ်ညါလီၤက့ၤ ပနီၢ်ကစၢ်မ့ၢ်ဂ့ၤ, ပဟံၣ်ဖိဃီဖိမ့ၢ်ဂ့ၤ, ပှၤကညီလၢတအဲၣ်စ့တအိၣ်နီတဂၤဘၣ်. နအဲၣ်စ့ ယအဲၣ်စ့, နသးလီစ့ ယသးလီစ့, ကျိၣ်စ့န့ၣ်မ့ၢ်တၢ်တခါလၢ ပကတဲလဲၣ် အမၤတၢ်လၢပတၢ်အိၣ်မူပူၤ. နာ်က့န့ၣ် ခီဖျိလၢကျိၣ်စ့အဃိန့ၣ် နပှ့ၤတၢ်သးမံန့ၢ်ဧါ တန့ၢ်ဘၣ်. ခီဖျိလၢကျိၣ်စ့အဃိန့ၣ် နပှ့ၤတၢ်အုၣ်က့ၤခီၣ်က့ၤန့ၢ်ဧါ တန့ၢ်ဘၣ်. ခီဖျိလၢကျိၣ်စ့အဃိန့ၣ် နပှ့ၤဝဲဒၣ်တၢ်ဃံတၢ်လၤအတၢ်ပီးတၢ်လီသ့. နာ်က့န့ၣ် နကဃံကလၤလၢနီၢ်ခိအဂီၢ် နမၤန့ၢ်ဧါ တန့ၢ်ဘၣ်. တၢ်ဝဲန့ၣ်န့ၣ် တၢ်ခူသူၣ်ဝဲန့ၣ် ဟဲဒၣ်လၢသး လၢအအိၣ်လၢကစၢ်ယွၤအပူၤ, လၢတၢ်သးမံ တၢ်သူၣ်မုာ်သးမုာ်ဝဲန့ၣ်န့ၣ် မ့ၢ်အိၣ်လၢနပူၤမးန့ၣ် အဝဲန့ၣ်န့ၣ် တၢ်ကတိၤလၢအမ့ၢ် တၢ်သူၣ်မုာ်သးမုာ် တၢ်သူၣ်မံသးမံလၢကစၢ်ယွၤအပူၤန့ၣ် အဝဲအံၤန့ၣ် နဒိးန့ၢ်ဘၣ်အီၤ လီၤတံၢ်လီၤဆဲး ဒီးလ့တုၤလ့တီၤလၢနတၢ်အိၣ်မူအပူၤန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ် ဖဲအံၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ ပှၤမၤတၢ်သးခုကစီၣ်တနီၤနီၤဒၣ်လဲာ်န့ၣ် သူဝဲဒၣ်တၢ်ကတိၤလၢအမ့ၢ် တၢ်ယူးယီၣ်ယွၤန့ၣ်အိၣ်ဒီး တၢ်သူၣ်မံသးမံလီၤ. ဒီးတၢ်ဝဲန့ၣ်အဖီခိၣ်န့ၣ် အဃိသတးန့ၣ်ဒီး ပဖျိထီၣ်လံာ်စီဆှံကၠိခါ ပပၢ်သရၣ်ဒိၣ်ဒိၣ်စ့ အဝဲသိၣ်လိပှၤ ဒီးတဲပှၤ ဒီးပမိၢ်စတဲနာ်က့တဲပှၤ မၤကစၢ်ယွၤအတၢ်မၤ, မၤအီၣ်ကစၢ်ယွၤအတၢ်မၤတဂ့ၤ. ဖဲအံၤအဖီခိၣ်တၢ်လၢအကတိၤတၢ်ဒီးပှၤ လီၤတံၢ်လီၤဆဲး, ပှၤတနီၤနီၤန့ၣ် ဆိကမိၣ်ဝဲလၢတၢ်လၢတၢ်မၤကစၢ်ယွၤအတၢ်မၤန့ၣ် ပမၤန့ၢ်ကျိၣ်စ့အါမး, ဘျီဃီန့ၣ် ဘျုးလီၤအသး, နာ်သက့န့ၣ် အတၢ်ဘျုးလီၤအသးန့ၣ် မ့ၢ်ဒၣ်အပီၣ်ယဲၢ်အဆၢကတီၢ်န့ၣ် တၢ်သးမံတအိၣ်ဒီးအီၤဘၣ်. အဝဲန့ၣ်မ့ၢ်ကျဲလၢအကမၣ်, ဒီးမ့ၢ်စ့ၢ်ကီးတၢ်တခါလၢအကတိၤတၢ်ဒီး ပဝဲလၢအမ့ၢ် ပတဲလီၤပသးလၢယမ့ၢ်ပှၤမၤယွၤအတၢ်မၤသ့ၣ်တဖၣ် မ့ၢ်တၢ်တခါလၢအတာ်တၢ်ဒီးပှၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူတၢ်လဲၤခီဖျိအပူၤန့ၣ် ပမ့ၢ်ပှၤသ့ၣ်တဖၣ်လၢအလိၣ်ဘၣ်စ့လီၤ. ကျိၣ်စ့စ့ၢ်ကီးန့ၣ် ပလိၣ်ဘၣ်ထီဘိလီၤ. နာ်သက့ဒီးဒ်ဖဲမုၢ်ကၢၢ်ယတဲတ့ၢ်အသိးလီၤ. တၢ်မ့ၢ်လဲၤတလၢကွံာ်အခဲန့ၣ် အဝဲန့ၣ်ဟဲစိာ်န့ၢ်ပှၤတၢ်လ့ပစီ, ဒီးလၢတၢ်အံၤအဖီခိၣ်န့ၣ် ပျံၤသကွီၤလၢကမၤလီၤပျံၤပှၤ ကမၤလီၤထုးပှၤ, တၢ်လၢနမၤလောင်းကစားန့ၣ် အဝဲသ့ၣ်အယ့ၢ်ရှံးလီၤ. အယ့ၢ်ရှံးအခီပညီန့ၣ် မ့ၢ်ယကပာ်ဧါ, မ့ၢ်ယကပာ်ဧါ, ဒီးသးတခါလၢအပာ်အပာ်န့ၣ် တပာ်လၢၤနီတဘျီဘၣ်. ဘီအဒိန့ၣ် မ့ၢ်ပာ်ဘၣ်ဖုးတဘျီဘီန့ၣ် တကတၢၢ်လၢၤဘၣ်နီၤ, အမဲာ်တခါန့ၣ် ဟဲထီထီၣ်လီၤ. တၢ်သးကွံဝဲန့ၣ်ဘၣ်နီၤ, တၢ်သးကွံလၢအတအိၣ်ဒီးတၢ်သူၣ်မုာ်သးမုာ် တၢ်သးမံလၢကစၢ်ယွၤအပူၤန့ၣ် အဝဲတမ့ၢ်ထဲလၢနီၢ်ခိဘၣ်, လၢနီၢ်သးစ့ၢ်ကီးန့ၣ် ဒုးယံၤပှၤဒီးကစၢ်ယွၤ လၢပတၢ်သ့ၣ်ညါက့ၤကစၢ်ယွၤအဖီခိၣ်န့ၣ် မ့ၢ်တၢ်တခါလၢပဘၣ်ပာ်သူၣ်ပာ်သးန့ၣ်လီၤ. ဒီးလံာ်စီဆှံခံဆၢတဆၢလၢပအဲၣ်ဒိးမၤလိန့ၣ် လၢလံာ်ဖံလံးပံးအဆၢဒိၣ် 4 အဆၢဖိ 19, မ့ၢ်လံာ်စီဆှံတဆၢလၢအလီၤအဲၣ်ဒိၣ်မး, ဒီးအဟ့ၣ်ပှၤတၢ်သးမံဒိၣ်မး လၢအတဲဝဲဒၣ်, ဒီးကယဲၢ်တၢ်လၢသုန့ၢ်ဘၣ်အီၤအလီၢ်အိၣ်တဖၣ်, ဒ်အလၤကပီၤအတၢ်ထူးတၢ်တီၤအသိး, ယကစၢ်ကဟ့ၣ်လီၤသုလၢယ့ၣ်ၡူးခရံာ်အပူၤလီၤ. ဒီးဖဲအံၤန့ၣ် တၢ်လၢပတဲ ဖဲမ့ၢ်ကပတဲတ့ၢ်လံ, ယသးလီကျိၣ်စ့ဒ်သိးအံၤအဃိ ယဃုဒ်အံၤ ယမၤဒ်အံၤ, ဒီးဖဲန့ၣ်န့ၣ် တၢ်လၢအမၤသးမံက့ၤပှၤန့ၣ် ပမ့ၢ်လဲၤတလၢကွံာ်ပသးဒၣ်ကဲန့ၣ် တၢ်လၢအမၤသးမံက့ၤပှၤခဲအံၤ ဖဲအံၤလံာ်စီဆှံလၢအကတိၤတၢ်ဒီးပှၤ, တၢ်လၢသုန့ၢ်ဘၣ်အီၤအလီၢ်အိၣ်, ကစၢ်ယွၤသ့ၣ်ညါခဲလၢာ်လီၤ. ကစၢ်ယွၤန့ၣ်တ့လီၤနၤလၢနမိၢ်အဒၢလီၢ်ပူၤဒီးသ့ၣ်ညါနၤ, နလိၣ်ဘၣ်တၢ်မနုၤလဲၣ်န့ၣ်သ့ၣ်ညါဝဲ, တၢ်လၢအကြၢးဒီးနၤ, တၢ်လၢအလိၣ်ဒီးနၤ, တၢ်လၢနလိၣ်ဘၣ်အီၤအလီၢ်မ့ၢ်အိၣ်န့ၣ် ကစၢ်ယွၤကမၤန့ၢ်နၤသပှၢ်ကတၢၢ်လီၤ. အဝဲန့ၣ်မ့ၢ်တၢ်အၢၣ်လီၤအီလီၤတခါလၢအအိၣ်လီၤထူလီၤယိာ်လီၤ. တမ့ၢ်တၢ်အၢၣ်လီၤအီလီၤဒ်ပှၤကညီအသိးဘၣ်. တမ့ၢ်တၢ်အၢၣ်လီၤအီလီၤဒ် နီၢ်ဒီမူဝါဟ့ၣ်လီၤအသးတၢ်အၢၣ်လီၤလၢ နမ့ၢ် anniversary န့ၣ် ယကမၤန့ၢ်နၤတၢ်ဒ်သိးအံၤ, နမ့ၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ ယကမၤန့ၢ်နၤတၢ်ဒ်သိးအံၤ, ဒ်န့ၣ်စ့ၢ်မ့ၢ်တမ့ၢ်ဘၣ်. အဝဲတၢ်သးမံဒ်စ့ၢ်မ့ၢ်န့ၣ် အိၣ်လီၤတဖျါမဲာ်အတီၢ်ပူၤလီၤ. ယမ့ၢ်တဲဒ်ဒီးယသ့ၣ်နီၣ် ယၤန့ၣ် စးထီၣ်လၢယပာ်အဲၣ်တီလၢယသရၣ်န့ၣ် အဝဲတဟ့ၣ်ဘူးယၤလက်ဆောင်နီတဘျီဘၣ်. မ့ၢ်အတိၢ်တအိၣ်ဟါ မ့ၢ်တၢ်မနုၤလၢတဲတဘၣ်, တဟ့ၣ်ဘူးနီတဘျီဘၣ်. ဒီးပစးထီၣ်ပာ်အဲၣ်တီအခါန့ၣ် ယအိၣ် 22 နံၣ်ဘၣ်ယၤ, ဖဲန့ၣ်မးမးယၤယၤ ပပာ်အဲၣ်တီန့ၣ် လါ October, November ဆို ယမွေးနေ့လီၤ. စီၤဖဲန့ၣ်န့ၣ် အဝဲ ယမွေးနေ့န့ၣ် အဟ့ၣ်ယၤလံာ်ပရၢတဘ့ၣ်, တဲဒၣ် သးအဲၣ်နၤဒိၣ်မးလီၤ. နာ်သက့နီၤဒီး မွေးနေ့လက်ဆောင်န့ၣ် ပာ်ဃာ်အကွံာ်စဲ, နာ်က့န့ၣ် သးတၢ်အဲၣ်နၤန့ၣ်ဒီး ဒိၣ်န့ၢ်ဒံး မွေးနေ့လက်ဆောင်ဒံးဒီး နတၢ်ခါအံၤဘၣ်တဲနၤတၢ်ဘျုးဧါမ့ၢ် ဒီးဖဲန့ၣ်ခါဒီး ပမ့ၢ်ပှၤမၤလိတၢ်ဖိန့ၣ် ဒီးပနၢ်ပၢၢ်အီၤသ့လီၤ. ကမ့ၢ်လၢတၢ်ကီတၢ်ခဲလၢအကျိၣ်အစ့တအိၣ်ဘၣ်. နာ်က့နပာ်အဲၣ်တီအနံၣ်အါထီၣ် 6 နံၣ် 7 နံၣ်လံ တၢ်ဂၤတဟ့ၣ်ဘူးအလက်ဆောင်နီတဘျီ, တၢ်ခါမ့ၢ်ဒံးဧါ, တဘျီဘျီလၢပှၤကညီဘၣ်နီၤ ပှၤကညီပတၢ်မ့ၢ်တၢ်, ဒီးကဲဝံၤလံကတၢၢ်လံ ကဲပာ်အဲၣ်တီကတၢၢ်လံ ထီၣ်ပှၢ်လံ, ထီၣ်ပှၢ်ဒီးတဟ့ၣ်လက်ဆောင်, မွေးနေ့ဒီးတသ့ၣ်ညါညါ anniversary အမ့ၢ်တသ့ၣ်ညါညါ, ဒီးယတဲ နဂၤနခိၣ်နူာ်အိၣ်နာ်က့န့ၣ် အနူာ်တအိၣ်ဘၣ် အအိၣ်လီၤအအ့ၣ်လီၤ ယတဲအီၤဒ်န့ၣ်, ယဲန့ၣ်ကတိၤတၢ်သ့အဃိန့ၣ်မ့ၢ်နီၤ ယတဲအီၤလၢအအိၣ်လီၤအအ့ၣ်လီၤ ပစိာ်ဦးနှောက်ဆိုတာ အခြားသူဦးနှောက်ထဲမှာ ရှာစရာမလို ကျမယောက်ျားဦးနှောက်ထဲမှာ ရှာလို့အပြည့်အဝရ ယတဲ ယကတိၤဆါဒ်န့ၣ်စ့ၢ်နီၤ, ဘျီန့ၣ် လီၤလီၤဆီဆီ ယအိၣ်ဖျဲၣ်ယဖိခွါဝံၤ အဝဲန့ၣ်သ့သးလီၤအဖိအပိာ်ခွါလီၤ ဘါထုကဖၣ်လၢကစၢ်ယွၤ, ဖဲန့ၣ်န့ၣ် ယစံၣ်လီၤတၢ်ဆါဟံၣ် ယအိၣ်ဖျဲၣ်ဝံၤ ယစံၣ်လီၤတၢ်ဆါဟံၣ် ဘီန့ၣ် ပဝဲၢ်သရၣ်မုၣ်အဲၣ်ဒုး အဝဲဟဲက့ၤလၢယအိၣ်ဘီ ဟဲက့ၤကွံာ်လီၤညါ phone တဖျၢၣ်, ဒီးယတဲ phone တဖျၢၣ်ဟဲလၢပျဲ တဲဧါ ပှၤပှ့ၤန့ၢ်နၤ, ဒီးယတဲမ့ၢ်မတၤဂၤအသးတပှဲၤလၢဟဲပှ့ၤန့ၢ်ယၤ phone ယ phone အိၣ်ကစီဒီ, ဘီတဲနတကး, ယတဲမးတကး ဝံၤဒီး ယၤန့ၣ် Samsung န့ၣ် မ့ၢ်ယဖီၣ်တသ့, ယၤန့ၣ်ယဖီၣ်ဘၣ်လီၤ phone လၢပကတဲလဲၣ် အသ့နာမည်တကြီးလီၤမ့ၢ်နီၤ လၢနာမည်ကြီး phone န့ၣ် ဖီၣ်တဘၣ်ဘၣ် ယဖီၣ်, ဘီယကွၢ်လီၤအ phone တဖျၢၣ်န့ၣ် လၢအလါ ဘီအစ့ယီၤန့ၣ်နီၤ ဘျီယတဲ တၢ်အလါဒီးယကွၢ်တဂ့ၤ, ဒီး phone Samsung ဒီးယကွၢ်တဂ့ၤ မ့ၢ်မတၤဂၤအသးတပှဲၤဒီးပှ့ၤန့ၢ်ဧါ, တဲနတသ့ၣ်ညါနီၢ်ကီၢ် ယတဲယတသ့ၣ်ညါဘၣ်, ဘီသရၣ်ဟ့ၣ်သါန့ၣ် သးကမၤယၤ surprise န့ၣ် မၤဝဲတဘၣ်ဘၣ်ဘီ, အလဲၤထီလၢလူၢ်သီဖီဒ့ဝံၤဒီး လၢကၠိၣ်န့ၣ်ဟ့ၣ်လီၤဝဲဒၣ် ပဝဲၢ်သရၣ်မုၣ်ဘီန့ၣ် မၢသရၣ်မုၣ်န့ၣ် ဟဲဟ့ၣ်ယၤ, ဘီဝဲလၢအဂီၢ်န့ၣ် surprise တနီၤ လၢအီၤန့ၣ်တၢ်မၤနတကးန့ၣ် ဒီးနတဲလီၤနတကး, အဘီဟဲက့ၤတုၤဘီတဲ သးပာ်ဖျါထီၣ်သးတၢ်အဲၣ်သ့လံဒဲး, ဘီယတဲန phone အီၤထဲလဲၣ်, တဲအအိၣ်လီၤတစဲးဖိလီၤ, ယတဲယကွၢ်နယိာ်န့ၣ် ယသ့ၣ်ညါမး နပှ့ၤ phone ပှ့ၤအါတန့ၢ်ဘၣ်, နာ်က့ဒီး အတၢ်ဖဲစိၤဆၢကတီၢ်ဒုန့ၣ် အပှ့ၤဒိၣ်ကစီဒီ, ဘီလံအီၤန့ၣ် တဲဂၤလၢနတကးဒီးတၢ်နမၤသ့ဧါ တၢ်ပှၤပှ့ၤန့ၢ်နၤန့ၣ်လၢနဝၤန့ၣ်, ဝံၤဒီးနတၢ်အိၣ်မူတသဲးန့ၣ်တကိၢ်စးလၢနပာ်အဲၣ်တီတုၤလၢနဖိအိၣ်တခံဂၤမး, အပှ့ၤအီၤန့ၢ်နၤ phone တဖျၢၣ်လၢ လက်ဆောင်စိၤဒီး, အတၢ်ခဲအံၤနတတဲလၢ တဂ့ၤဒီးတသ့ဘၣ်အံၤ ဘၣ်တဲအီၤတၢ်ဘျုးလီၤ, တၢ်ဘျုးဒိၣ်မးလီၤလၢ နပာ်ဖျါထီၣ်နတၢ်အဲၣ်လၢ အနံၣ်ပှဲၤဆံပှဲၤဆံအတီၢ်ပူၤဘၣ် အံၤဒ်န့ၣ်စ့ၢ်မ့ၢ်ဘၣ်နီၤ, ယအဲၣ်ဒိးတဲလၢအဝဲန့ၣ် ပှၤကညီတဂၤလၢ ပှၤကညီနီၢ်ဒီမါဝၤအဘၢၣ်စၢၤ ဒီးတၢ်အဲၣ်တီအဘၢၣ်စၢၤ ပှၤလၢပအဲၣ်ဘၣ်တဂၤဘၣ်တဂၤအတၢ်လဲၤခီဖျိလၢ တၢ်ဘၣ်ထွဲလၢတၢ်ဘၢၣ်စၢၤဒ်သိး အဝဲဟ့ၣ်နၤတၢ်သးမံန့ၣ်တဘျီလီၤ. ဘၣ်ဆၣ်ကစၢ်ယွၤခီန့ၣ် အတၢ်အၢၣ်လီၤန့ၣ် တမ့ၢ်တၢ်တဘျီဖိဘၣ်, မ့ၢ်တၢ်လီၤစိၤလီၤ. တၢ်လီၤစိၤလၢခဲအံၤတဃၣ်မ့ၢ်ဂ့ၤ, ခဲကိာ်တဃၣ်မ့ၢ်ဂ့ၤ, အဃိန့ၣ်ဒီးမ့ၢ်တၢ်လီၤစိၤအဃိသတးန့ၣ်ဒီး တဘျီဘျီန့ၣ်မ့ၢ်ပသးတမံဘၣ်, ပ ပသးလီတၢ်အံၤအဖီခိၣ်, ပဒိးန့ၢ်ဘၣ်တၢ်အံၤအဖီခိၣ်, ပလိၣ်ဘၣ်တၢ်အံၤအဖီခိၣ်, နာ်သက့န့ၣ်ဒီး ကစၢ်ယွၤဒုဒီးတဲဘၣ်ပှၤလီၤ. တၢ်လၢကယဲၢ်လၢသုန့ၢ်ဘၣ်အီၤအလီၢ်အိၣ်န့ၣ် တဘၣ်ဘၣ်ယိၣ်တၢ်တဂ့ၤ, ယကဟ့ၣ်သုလီၤ. တၢ်အိၣ်ဒီးယၤခဲလၢာ်လီၤ. ဒီးပသ့ၣ်ညါစ့ၢ်ကီး လၢဟီၣ်ခိၣ်ပှၤထူးတီၤဒိၣ်န့ၢ်ကစၢ်လၢပဘါအီၤတအိၣ်ဘၣ်, ယပၢ်မ့ၢ်ပှၤထူးတီၤလီၤ. အဃိသတးန့ၣ်ဒီး လၢတၢ်ဂ့ၢ်အါမံၤအါမံၤအဖီခိၣ် ပဝဲဟံၣ်ဖိဃီဖိတနီၤ လၢပအိၣ်မူတ့ၢ် ပလဲၤဘၣ်တ့ၢ် ပကသ့ပလီၢ်က့ၤပသး လၢကျိၣ်စ့အဖီခိၣ်, လၢပတၢ်ဘၣ်ထွဲအဖီခိၣ်, လၢပတၢ်မ့ၢ်တၢ်အဖီခိၣ်, ပအဲၣ်စ့ကိးဂၤဒဲးနာ်သက့န့ၣ်ဒီး မ့ၢ်လဲၤတလၢကွံာ်အခဲန့ၣ် အဝဲအံၤန့ၣ်မ့ၢ်တၢ်လၢအမၤဟးဂီၤပှၤ ဒီးမ့ၢ်စ့ၢ်ကီးတၢ်လၢအဟဲစိာ်န့ၢ်က့ၤဟံၣ်ဖိဃီဖိ တၢ်လီၤမုၢ်လီၤဖး, ဒီးတဘျီဘျီဒၣ်လဲာ် တၢ်သူၣ်အုးသးအုး တၢ်မဲာ်ထံမဲာ်နိ, တၢ်လီၤဆံးလီၤစှၤသ့ၣ်တဖၣ် လၢပတၢ်အိၣ်မူလၢပခိၣ်ပဃၢၤနာ်က့န့ၣ် ပထံၣ်ဘၣ် လၢပှၤတနီၤသူၣ်လီၤအသးလၢတၢ်ဒ်သိးအံၤအဃိန့ၣ်ဒီး လၢခံကတၢၢ်တၢ်တအိၣ်ဒီးအီၤနီတမံၤလၢၤဘၣ်ဒၣ်လဲာ်န့ၣ် အဝဲအံၤန့ၣ် ပထံၣ်ဘၣ်. စီၤတၢ်သ့ၣ်တဖၣ်အံၤန့ၣ် မ့ၢ်တၢ်မ့ၢ်တၢ်တီလီၤ. အဃိန့ၣ်ဒီးပဘၣ်ပလီၢ်က့ၤပသးလၢတၢ်အံၤအဖီခိၣ်စ့ၢ်ကီးန့ၣ်လီၤ. လၢခံကတၢၢ်န့ၣ် လၢလံာ်ဧ့ၤဘြံၤ 13 အဆၢဖိ 5, သုမၤတၢ်ဖံးတၢ်န့ၣ် မ်အထူၣ်ဖျဲးဒီးတၢ်အဲၣ်ကျိၣ်စ့ဧိၤတက့ၢ်. ဖဲသုတၢ်အိၣ်တဖၣ်န့ၣ် သူၣ်မံသးမံဒီးအီၤတက့ၢ်. အဂ့ၢ်ဒ်အံၤ, တၢ်စံးဝဲဒၣ်, ယတညိကွံာ်ဘၣ်နၤဘၣ်, ယတလဲၤသဒၣ်ဘၣ်နၤဘၣ်. လၢပှဲၤလံ, တၢ်ခဲလၢာ်လၢပှဲၤလံ, ထဲလံာ်စီဆှံတဆၢအံၤန့ၣ် တၢ်ခဲလၢာ်လၢပှဲၤလံ. အဃိသတးန့ၣ်ဒီး တၢ်လၢတၢ်တၤကျိၣ်တၢ်စ့တမံၤအံၤန့ၣ် ပမ့ၢ်ကွၢ်လၢလံာ်စီဆှံပူၤနာ်က့န့ၣ် ပထံၣ်ဘၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ ဖဲလၢအိၣ်လၢသ့ၣ်ဖျၢၣ်ထူၣ်စုညါအလိၤ, သုးဖိသ့ၣ်တဖၣ် အဝဲသ့ၣ်ဘၣ်ဃးလၢခရံာ်အကူအသိး, အဝဲသ့ၣ်ဟံးဝဲဒၣ်, ဂဲၤဝဲဒၣ်လၢတၢ်မဲာ်ညါဖဲန့ၣ်, စီၤဖဲန့ၣ်အခါန့ၣ် ဖျါဒ်သိးလၢပတပာ်သူၣ်ပာ်သးလၢတၢ်အံၤအဖီခိၣ်ဘၣ်, လၢလောင်းကစားဒ်သိးအံၤ လၢတၢ်ကျိၣ်စ့တခါအံၤအဖီခိၣ်ဘၣ်, လၢတၢ်လိာ်ကွဲတခါအံၤအဖီခိၣ်ဘၣ်. နာ်သက့နီၤ လၢစိၤဆၢကတီၢ်ဖဲန့ၣ်ဒၣ်ကဲန့ၣ် တၢ်သ့ၣ်တဖၣ်အံၤသူၣ်လီၤအသး, ဒီးလၢပစိၤပဆၢကတီၢ်ခဲအံၤစ့ၢ်ကီး မ့ၢ်တၢ်တခါလၢအလီၤပျံၤဒိၣ်မးန့ၣ်လီၤ. ပသုတလဲၤထိးဘၣ်အီၤ, ပသုတမၤဘူၣ်ဘၣ်အီၤ, ပမ့ၢ်မၤဘူၣ်ဘၣ်အီၤဒၣ်ကဲဒီး ပကသ့မ့ၢ်ပှၤသ့ၣ်တဖၣ်လၢအဃ့ၢ်ပူၤဖျဲးကွံာ်ပသး ခီဖျိလၢကစၢ်ယွၤအသးစီဆှံကမၤက့ၤတၢ်လၢပပူၤ, ဒီးဟးဆှဲးကွံာ်က့ၤက့ၤ မ့ၢ်တၢ်အၢကျဲကိးမံၤဒဲးန့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သကိးပသးစ့ၢ်ကီးန့ၣ်လီၤ. ဒီးခဲကတနွံအံၤန့ၣ် ပကမၤလိက့ၤတၢ်ဂ့ၢ်အကတၢၢ်တမံၤ လၢဟံၣ်ဖိဃီဖိအပူၤ တၢ်လၢအမၤလီၤဖးတၢ် ဒီးတၢ်လၢအမၤဟးဂီၤတၢ် မ့ၢ်ဝဲဒၣ် တၢ်သးတတီလိာ်သး, ပမ့ၢ်တဲတၢ်ကတိၤလၢအမ့ၢ်တၢ်အဲၣ်ဘၢလိာ်သး, အဝဲအံၤမ့ၢ်တၢ်တခါလၢ ပကဒုးသ့ၣ်နီၣ်လိာ်သကိးက့ၤပသးလၢခဲကတနွံန့ၣ်လီၤ. ဒီးတနွံညါအံၤန့ၣ် လီၤဆီဒၣ်တၢ် မ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ်ဖီကဘိၣ် အဝဲချုးန့ၢ်အနံၤအိၣ်ဖျဲၣ်ဆၢက့ၤလၢတနံၤညါအံၤ, တနံၤညါအဝဲချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးယနၢ်ပၢၢ်လၢအဝဲပမ့ၢ်ကွၢ်လၢအယိာ်ယံၤဒ်ကအိၣ်လၢ 18 နံၣ် 19 နံၣ်မ့ၢ်နီၤ, နာ်က့ဒီး ပမျးအီၤသ့လၢကျဲအါမးမ့ၢ်နီၤ, ပမျးအီၤသ့လၢ 2 အလံာ်မ့ၢ်ဂ့ၤ 3 အလံာ်မ့ၢ်ဂ့ၤသ့လီၤ. ထဲတမံၤဒ်န့ၣ် ယဲယမ့ၢ်ပှၤလၢအရ့ဘၣ်ဒီးအီၤအဘူးကတၢၢ်, ဒီးယအဲၣ်ဘၣ်အီၤဒိၣ်မး, ယအဲၣ်အီၤဒ်ယပုၢ်တဂၤအသိး, ယမ့ၢ်ဘၣ်သိၣ်အီၤ ယသိၣ်အီၤ, ယမ့ၢ်ဘၣ်ဃါအီၤ ယဃါ, မ့ၢ်ဘၣ်တဲအီၤ ယတဲအီၤလီၤ. နာ်သက့ဒီးလၢတၢ်အံၤအဖီခိၣ်န့ၣ် အဝဲတပာ်ဒ့ၣ်ပာ်ကမၣ်ယၤဘၣ်, ဒီးပအဲၣ်လီၤပသးဒ်ဒီပုၢ်ဝဲၢ်တံၢ်နီၢ်အသိး, ဒီးပသ့ၣ်ညါလိာ်သးပဂ့ၢ်, အဃိသတးန့ၣ်ဒီး ယဲန့ၣ် ယမ့ၢ်ပှၤလၢအဝၤအိၣ်အဖိအိၣ်, အဃိန့ၣ် ယတဲအီၤ ဟံးနဝၤတဂ့ၤ, ဟံးနဝၤတဂ့ၤ, မ့ၢ်သ့မ့ၢ်ဘၣ်န့ၣ် အိၣ်ဒ်အံၤ, တဲ နဲကီးန့ၣ် နဟံးနဖိနဝၤ, ပကခၣ်စါအီၤဖိဝၤအယၣ်တၢ်, မၤတဂ့ၤ, တၢ်ဝဲန့ၣ် လီၤပျံၤဒိၣ်မး, ယတဲအီၤ တၢ်ဝဲန့ၣ် လီၤပျံၤဒိၣ်မး, ဟးမၤတဂ့ၤ, နအဲၣ်ဒိးသ့ၣ်ညါတၢ်မနုၤလဲၣ်န့ၣ် ယကတဲပျးနၤခဲလၢာ်, တဲနတဲနာ်က့ဒၣ် အိၣ်လီၤပသ့ၣ်ညါဒ်န့ၣ်နီၤ, မ့ၢ်ပတခၣ်စါဘၣ်အီၤ, တၢ်မိၣ်ခၣ်စါဘူးကီးအသးနီၤ, အိၣ်လီၤပတဲနံၤလိာ်ပသးမ့ၢ်နီၤ, အဃိသတးတဘျီယတဲအီၤ မ့ၢ်သ့မ့ၢ်ဘၣ်န့ၣ် တၢ်လၢ နမ့ၢ်တၢ်ဒ်သိးအံၤန့ၣ် လဲၤစ့ၢ်ကီးဒ်အံၤ, ဝံၤဒီးအဒိၣ်ကတၢၢ်န့ၣ် ခဲအံၤ ယပာ်အဲၣ်တီဒီးယဖိခွါလီၤ, ကခီဒၣ်ဝဲယဖိခွါအမဲာ်မ့ၢ်ပိာ်ဒီး မ့ၢ်က့ၤဒံးဒီးဝ့ၤလီၤ, ယဲယတၢ်တိာ်အီၤအိၣ်ဒ်န့ၣ်, စရီယအဲၣ်ဒိးအိၣ်လီၤလၢပအဲၣ်လိာ်ပသးအဃိသတးဒီး ပစးလီၤပသးမ့ၢ်နီၤ, ယတဲအီၤဒ်န့ၣ်တဘျီဘျီ, နာ်က့အဝဲဒ်န့ၣ် တဆီၣ်လီၤအသးနီတဘျီဘၣ်, တၢ်သးဟံးသးဝၤလီၤ, တၢ်သးပာ်အဲၣ်တီလီၤ, အ့ၣ်ဒ်န့ၣ်စ့ၢ်မ့ၢ်, နာ်သက့ဒီး အဝဲအံၤမ့ၢ်ဒၣ်ပအဲၣ်လိာ်ပသးအဃိ ပစးလိာ်ပသးလီၤ. ပနာ်စ့ၢ်ကီးလၢအဝဲအတၢ်တိာ်တၢ်မုၢ်လၢ်အိၣ်ဒ်လဲၣ်ဒ်ပတသ့ၣ်ညါဘၣ်, နာ်သက့ဒီးဆၢဂ့ၤဆၢဝါဘၣ်အီၤ လၢတနံၤညါအံၤ လၢအတၢ်ချုးန့ၣ် နံၣ်အိၣ်ဖျဲၣ်ဆၢက့ၤ တၢ်လၢအဝဲလိၣ်ဘၣ်ဝဲလၢနီၢ်ခိမ့ၢ်ဂ့ၤ လၢသူၣ်လၢသးမ့ၢ်ဂ့ၤ, ဃုာ်ဒီးအမိၢ် ဃုာ်ဒီးဒီပုၢ်ဒီဝဲၢ်လၢအဘၣ်ထွဲဒီးအီၤသ့ၣ်တဖၣ်မ့ၢ်ဂ့ၤ, ကသးခုဘၣ်ဒီးအီၤ, ဒီးအဒိၣ်ကတၢၢ်န့ၣ်လၢ အတၢ်ချုးန့ၣ် နံၣ်အိၣ်ဖျဲၣ်ဆၢက့ၤဒီးခါဆူမဲာ်ညါ မုၢ်နံၤမုၢ်သီလၢကလဲၤခီဖျိဘၣ်ဝဲစ့ၢ်ကီး ကအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လၢနီၢ်ခိလၢသူၣ်လၢသး, ပသးပ့ၤစါလၢကသံၣ်သရၣ်တဂၤတဲဝဲဒၣ် ယၤန့ၣ်ယအိၣ်ဆူၣ်ထီဘိလီၤ. အန့ၣ်အိၣ်လီၤပဟးစးလိာ်ပသးလီၤ. နာ်က့ဒီးပအဲၣ်ဘၣ်အီၤဒိၣ်မးအဃိသတးန့ၣ်ဒီး မ့ၢ်ပှၤတဂၤလၢ ဒ်အမ့ၢ်ပှၤတဂၤလၢအဟ့ၣ်လီၤအသး လၢကစၢ်ယွၤအတၢ်ဖံးတၢ်မၤအသိး ခါဆူမဲာ်ညါစ့ၢ်ကီးန့ၣ် ကဟ့ၣ်လီၤဘၣ်ဒ်အသးဒိၣ်န့ၢ်အါန့ၢ်ဒ်အလီၢ် လၢတၢ်သးခုကစီၣ်တၢ်ဖံးတၢ်မၤ ဒ်ပသရၣ်ဒိၣ်ထီဘိပာ်ဖျါထီၣ်ဝဲဒၣ် မုၣ်ကနီၤစီဆှံအသိး ကစီကဆှံဝဲဒၣ်ထီဘိတထံၣ်ဃီလၢအတၢ်အိၣ်မူတၢ်လဲၤခီဖျိအပူၤ, ဒီးကသးခုဘၣ်လၢကစၢ်ယွၤအတၢ်သူအီၤ, ဒီးအဝဲစ့ၢ်ကီးကဒိးသူလီၤဘၣ်ဒ်သးအါယၤပါယၤ တုၤလၢတၢ်လၢတၢ်ပှဲၤတစုန့ၣ် မ့ၢ်ပတၢ်ဆၢဂ့ၤဘၣ်အီၤန့ၣ်လီၤ. အခဲအံၤန့ၣ် ပဃ့ကညးလၢအဝဲကဟဲထီၣ် ဒီးအဝဲအက့ၤတခါလီၤအီၣ်ဒၣ်ဟီ, ယတထံၣ် ယထံၣ်လီၤခဲအံၤအဃိသတး, အဝဲကဟဲအူပံာ်န့ၢ်ပှၤ cake ဖိ, ဒီးပကသးဝံၣ်ဆၢဂ့ၤဆၢဝါအီၤလၢ Happy Birthday တၢ်သးဝံၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်နီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်စ့ၢ်ကီးပှၤလၢသူၣ်အိၣ်သးအိၣ်အီၤလၢမၤန့ၢ်အီၤ cake လီၤအဲၣ်လီၤကွံဖိဒ်သိးအနီၢ်ကစၢ်ဒၣ်ဝဲ, အဃိသတးပစံးဘျုးဘၣ် အခဲအံၤဒုဒီးပကမၢအူပံာ် cake မ့ၢ်ဝံၤန့ၣ်ဒီး ပကသးဝံၣ်ဆၢဂ့ၤဆၢဝါလၢ Happy Birthday မ့ၢ်ဝံၤဘၣ်န့ၣ် ပကဟ့ၣ်အီၤတၢ်ဆၢကတီၢ်လၢအဝဲ တၢ်လၢအဲၣ်ဒိးပူၣ်ထီၣ်ယွၤလီၤ စံးဘျုးစံးဖှိၣ်စံးထီၣ်ပတြၢၤ ဃ့အဲၣ်မ့ၢ်အိၣ်ဒီး ပဟ့ၣ်အီၤတၢ်ဆၢကတီၢ်လၢလၢပှဲၤပှဲၤစ့ၢ်ကီးန့ၣ်လီၤ. တၢ ခံ သၢ.